အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ တဟါညါအံၤလၢအမ့ၢ်ဝဲဒၣ်လါ July 14 သီ 2024 ဟါလီၤခီနီၤ ပကဟဲတ့ၢ်လိာ်သးတၢ်ကစီၣ် update ဘၣ်ဃးဝဲဒၣ်လၢ အဝဲ Donald Trump တၢ်ခးအဂ့ၢ် အဂ့ၢ်မ့ၢ်နီၤ တမ့ၢ်တစဲးဘၣ် တဘျုးခါညါနီၤ ပကဟဲတဲန့ၢ်လိာ်သး ယမၤန့ၢ်ဝဲဒၣ်တၢ်ကစီၣ်အ link န့ၣ် ယပာ်ဝဲ YouTube တၢ်ကပူၤဖီလာ်န့ၣ် လဲၤကွၢ်ဝဲဒၣ်သ့နီၤ. ဒီးပကဒုးနဲၣ်လိာ်သးလီၤတံၢ်လီၤဆဲး information သ့ၣ်တဖၣ်လၢပက ဒိကနၣ်ဒီးပကသ့ၣ်ညါအီၤလီၤတံၢ်လီၤဆဲးအဂီၢ်မ့ၢ်နီၤ. အဝဲ တဟါညါအံၤဒီး ယဟဲတဲတၢ်ကစီၣ် ယတဲပာ်တၢ်ကစီၣ်တချုးလၢအဝဲ ပလဲၤလၢသရိာ် ပဟဲက့ၤလီၤဒီး ယမၤညီလၢ live ဃီဃီနီၤ. မ့ၢ်ယ live တၢ်ခါအံၤဆိတလၢ အမ့ၢ်ဆိတလၢဒီး ပှၤဟဲလီၢ်ခံလၢဒီး ကကွၢ်အံၤတၢ်ဝဲ ဒီးအဝဲဖဲဖဲအံၤန့ၣ်ဒီး တၢ်ဂ့ၢ်တၢ်ကျိၤအိၣ်ဝဲဒၣ် တဘျုးခါညါဒီး ကဘၣ်ထွဲဝဲဒၣ်လၢတၢ်ကဲထီၣ်သးဒီးကီၢ်အမဲရကၤန့ၣ်လီၤ ဒီးသမူသကိးနီၤ. တနံၤညါအံၤဒီး ပမၤန့ၢ်အါထီၣ်ဝဲဒၣ်တၢ်ကစီၣ်တစဲးဖိ အဝဲပှဲၤထီၣ်ဝဲဒၣ်တနံၤပှဲၤထီၣ်မ့ၢ်နီၤ. ပှဲၤထီၣ်ဝဲဒၣ်တနံၤပှဲၤထီၣ် ဘၣ်မနုၤအဃိလဲၣ် Donald Trump တၢ်ခးဖဲလါ July 13 သီ ဟါလီၤခီ 6 နၣ်ရံၣ် 15 မံးနံး ဖဲန့ၣ်မ့ၢ်နီၤ. အဃိန့ၣ်ဒီး အခီဒု 6 နၣ်ရံၣ်တဘၣ်ဘၣ်နာ်က့ဘူးထီၣ်လံနီၤ. ပတဲတ့ၢ်မးလၢ 24 hour ဒုတုၤဃီညီလံ ပှဲၤထီၣ်ဝဲဒၣ်တနံၤပှဲၤပှဲၤန့ၣ်လီၤ. ဒီးတၢ်လဲၤတၢ်ဖံးတၢ်မၤသးလဲၤက့ၤသ့ၣ်တဖၣ်န့ၣ်နီၤ. ဒီးတချုးလၢယကတဲတၢ်ကစီၣ်ဘၣ်န့ၣ်နီၤ ယကတဲတစဲးဖိ ဝံသးစူၤဟ့ၣ်ယၤတၢ်ဆၢကတီၢ်တစဲးဖိနီၤ. အဝဲ နီၢ်ကီၢ်န့ၣ် ယတၢ်မၤအိၣ်ယဘၣ်မၤ ယတၢ်လဲၤအိၣ်ယဘၣ်လဲၤလီၤနီၤ. ဘၣ်ဆၣ်သနာ်က့ ယဘၣ်တဲတစဲးဖိမ့ၢ်နီၤ. ယထံၣ်ဝဲဒၣ် hate comment သ့ၣ်တဖၣ်လၢ ယ video ဘၣ်ဃးလၢယမ့ၢ်တဲဝဲဒၣ် ဘၣ်ဃးလၢထံရူၢ်ကီၢ်သဲးလၢအမဲရကၤ Donald Trump ဒီး Joe Biden သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ် shut your mouth မ့ၢ်နီၤ. ယဘၣ် shut your mouth ယလဲၣ်နီၤ ယဘၣ်ပတုာ်ဝဲဒၣ်ယကိာ်ပူၤကဲလဲၣ် ယတဲတၢ်ကစီၣ် ယမ့ၢ်ပတုာ်ယကိာ်ပူၤဘျီ ယမ့ၢ်စံးတဂၤယကိာ်ပူၤဘျီဒီး ယတဲတၢ်ကစီၣ်သ့လၢၤဘၣ်မ့ၢ်နီၤ. ယဆိကမိၣ်သးလၢပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်ဒုး အဝဲအအဲၣ်ယၤဒုးကအါန့ၢ်ဒံးအသးဟ့ယၤဒံး ဒီးအဝဲအသးဟ့ယၤတရၢန့ၣ် မ့ၢ်အသးဟ့ယၤလၢကျဲမနုၤလဲၣ် ယတသ့ၣ်ညါက့ဘၣ် မ့ၢ်ယလဲၤမၤဘၣ်တၢ်မနုၤလဲၣ်. အဃိသတးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိ မ့ၢ်ထံၣ်ဝဲဒၣ်လၢယတၢ်ဂံၢ်စၢ်အိၣ် တထီဘိန့ၣ် ယတဲတၢ်မ့ၢ်ကမၣ်န့ၣ် ဝံသးစူၤနီၤ ယတဲတၢ်မ့ၢ်ကမၣ်ဖဲဒီးဝံသးစူၤ တဲယၤဒီးယကဘှီယသး နာ်က့ပတဘၣ်မၤဝဲဒၣ် hate comment ဒီးအဝဲဒၣ်ဆိၣ်တၢ်ဘၣ်မ့ၢ်နီၤ အတကြၢးဘၣ် ယဆိကမိၣ်သးလၢယၤန့ၣ် ယတ deserve ဘၣ်ဝဲဒၣ်တၢ်ဆိၣ်ဘၣ်. ဘၣ်မနုၤယတဆိၣ်ပှၤညီနီတဂၤဘၣ် ပှၤညီန့ၣ် ယကဲဂ့ၤ ယတကဲဂ့ၤန့ၣ် ယကွၢ်တဘျးလီၤ ဘျီဒုဒီး ယ respect မ့ၢ်နီၤ ယ respect ပှၤညီကိးဂၤဒဲးလီၤ. အဝဲအဃိသတးန့ၣ်ဒီး သုကစဲးမတၤတဂၤလဲၣ် သုကစဲး Joe Biden သုကစဲး မတၤလီၤ Donald Trump န့ၣ် အကဲသုတၢ်ဆၢတဲာ်လီၤမ့ၢ်နီၤ သုကဃုထၢန့ၣ် အတဘၣ်ဃးဘၣ်ယၤဘၣ် ယၤန့ၣ် ယတဲတၢ်ကစီၣ်လီၤ. အဃိန့ၣ်ဒီး မ့ၢ်ဆိကမိၣ်လၢယတဲတၢ်ကစီၣ်န့ၣ် အကဲဘျုးလၢသုဂီၢ်ဒီး သုဟဲဝဲနုာ်လီၤဒိကနၣ်သ့ မ့ၢ်ဆိကမိၣ်လၢအတကဲဘျုးကဲဖှိၣ်ဘၣ် ဘၣ်န့ၣ် တလိၣ်ကနၣ်လၢာ်ဂီၤတၢ်ဆၢကတီၢ်ဘၣ် လဲၤကပာ်ကွံာ်အီၤ မ့ၢ်န့ၣ် တဒုးအိၣ်ထီၣ်ဝဲဒၣ်လၢနၤဒီးယၤတၢ်ဘၢၣ်စၢၤ တၢ်ထီဒါလိာ်သးနီတမံၤဘၣ်ဒီး တလိၣ်ဟဲကွဲးန့ၢ်ယၤ comment လၢအတကြၢးတဘၣ်ဘၣ်စ့ၢ်ကီးဘၣ် ယတ deserve ဘၣ်ဝဲဒၣ် comment သ့ၣ်တဖၣ်ဘၣ်နီၤ မ့ၢ်တ appreciate ဘၣ်ယၤနာ်က့တဘၣ်နီတမံၤဘၣ်နီၤ ဟဲဆိၣ်ဂီၤယၤတဂ့ၤမ့ၢ်နီၤ အဘၣ်ပှၤတမုာ်စ့ၢ်ကီးဘၣ်မ့ၢ်နီၤ အဃိသတး ပှၤအါဂၤဟ့ၣ်ဂံၢ်ဘါယၤလၢနတၢ်မၤအိၣ်မၤတၢ်လဲၤလီၤအဃိန့ၣ် ပကဘၣ်မၤ ပကဘၣ်လဲၤလီၤ. အဃိသတးန့ၣ်ဒီး နကစဲး Donald Trump မ့ၢ်ယၤန့ၣ် ယတစဲး Donald Trump ဘၣ် မ့ၢ်ယတစဲး အဝဲဒၣ် Joe Biden ဘၣ်န့ၣ် ယတတဲနီတဘျီဘၣ်. ဒီးယစဲးမ့ၢ်ဂ့ၤ ယတစဲးမ့ၢ်ဂ့ၤန့ၣ် ယအိၣ်ဒီးတၢ်ခွဲးတၢ်ယာ်လၢယကဃုထၢ ဒ်သိးသုအသိးလီၤ. သုကစဲးမၤန့ၣ် သုဃုထၢလီၤ. ဘၣ်ဆၣ်န့ၣ် ပတမ့ၢ်တစဲးတၢ်ဂ့ၤယဲန့ၣ် ပတဟးဆိၣ်တၢ်ထုတၢ် ပတဟး ကတိၤနါစိၤထီၣ်မ့ၢ်နီၤ တၢ်ခဲလၢာ်လၢယကတိၤန့ၣ် ဟဲဝဲဒၣ်လၢ တၢ်ကစီၣ်လၢယမၤန့ၢ်အသိးန့ၣ်လီၤ. ဒီးပှၤတနီၤတဲဝဲဒၣ်လၢ နဟး copy ပှၤတၢ်ဝဲဒၣ် နဟးကွၢ်ပှၤတၢ် ပှၤနဟဲတဲဝဲဒၣ် တကျိးသံတကျါသံတဲဝဲ ဒီးနက့ၤကွၢ်ဆိဝဲတၢ်ကစီၣ်သ့ၣ်တဖၣ်န့ၣ် အဆဲန့ၣ်ခဲလၢာ်န့ၣ် ဟး copy လီၤသးလဲၣ်လဲၣ်လီၤနီၤ. အဝဲသ့ၣ်ဒုး အအိၣ်ဒီးအနီၢ်ကစၢ်ဒၣ်ဝဲ journalist ပှၤမၤတၢ်ကစီၣ်ဖိ, ယၤဒုးယတကဲပှၤမၤတၢ်ကစီၣ်လၢယလိၤတၢ်ကစီၣ်လၢယကစၢ်ဘၣ် ယတဲထီဘိလီၤ. ယလဲၤကနၣ်လၢကျိာ်အဂၤ ယဟဲက့ၤတဲပၠးဝဲဒၣ်မိၢ်ပၢ်သရၣ်သမါလၢတၢ်နၢ်ပၢၢ်ဘၣ်သ့ၣ်တဖၣ်န့ၣ် ပှၤကူၣ်ဘၣ်ကူၣ်သ့အဂီၢ်တမ့ၢ်ဘၣ် ယတဲဒၣ်န့ၣ်မ့ၢ်နီၤ လၢပှၤကျၢပှၤခီအဂီၢ်တမ့ၢ်ဘၣ်, ပှၤကျၢပှၤခီအဂီၢ်န့ၣ် ကစၢ်ဃုထၢဝဲတၢ်ကစီၣ်လီၤမ့ၢ်နီၤ. အဃိန့ၣ်ဒီး အဝဲသ့ၣ်အိၣ်ဝဲဒၣ်ဒီး journalist လီၤတံၢ်လီၤဆဲး, ပှၤမၤတၢ်ကစီၣ်ဖိလီၤတံၢ်လီၤဆဲး, ပှၤလိၤတၢ်ကစီၣ်လီၤတံၢ်လီၤဆဲး, ဘၣ်ဆၣ်ဒီး အကလဲၤဟံးတၢ်ကစီၣ်ဖဲလဲၣ်ဖဲလဲၣ်န့ၣ် အ information တခါဃီန့ၣ် ဟဲထီၣ်န့ၣ် တခါဃီပိာ်လီၤကျဲတဘိဃီလီၤ ဒ်သိးယတဲလီၤနီၤ. အဃိန့ၣ် အဝဲဒၣ်န့ၣ် ဘီၣ်သံလီၤအိၣ်လီၤ ပလဲၤကနၣ်ပှၤတၢ်ပဟဲရှဲလီၤ ပတလိၣ်လိၤတၢ်ကစီၣ်လၢ ပနီၢ်ကစၢ်ဘၣ်မ့ၢ် ဘၣ်ဆၣ်သနာ်က့ တၢ်ကစီၣ်လၢယမၤန့ၢ်အသ့ၣ်တဖၣ်န့ၣ် ယဟ့ၣ်အဝဲသ့ၣ် credit နီၤ, ယ share န့ၢ်အဝဲသ့ၣ်အ link, ယ share န့ၢ်အဝဲသ့ၣ် website, အခါယဟ့ၣ်အ credit မ့ၢ်နီၤ, အကဲယ respect ယပာ်ကဲ တမ့ၢ်လၢယဟးအီၣ်ဟုၣ်ကနၣ်စိၤတၢ်တမ့ၢ်ဘၣ်နီၤ, ပတမၤကြီတၢ်ထဲန့ၣ်ညါဘၣ်မ့ၢ်နီၤ. အဃိသတးန့ၣ်ဒီး ဝံသးစူၤလီၤမ့ၢ်နီၤ, ဝံသးစူၤနီၤ, မ့ၢ်ဆိကမိၣ်လၢကဟဲ comment ယၤလၢတၢ်ဆိၣ်တၢ်ထုးန့ၣ် ဝံသးစူၤလီၤ, ယတကြၢး deserve ဘၣ်, ယတလီကီစ့ၢ်ကီးဘၣ်နီၤ, leave me alone နီၤ. အဝဲန့ၣ်န့ၣ် တၢ်လၢယအဲၣ်ဒိးတဲတခါ ဒီးတဟါညါအံၤစ့ၢ်ကီး ယတဟဲဖူလၢာ်သနာ်က့ဘၣ် မဟါတဂၤတဲဝဲဒၣ်လၢ သးကွၢ်ယၤ ယလီၤဂာ်လၢ လီၤဂာ်လၢယလီၤတဲာ်လၢထူၣ်မီပူၤ, ယက့ၤကွၢ်က့ၤယမဲာ်သၣ်ဒီး မ့ၢ်က့ၤဃဲၤ ယလီၤဂာ်လၢယလီၤတဲာ်လၢထူၣ်မီပူၤ, ယဖူသနာ်က့ခါန့ၣ် အတဝါဘၣ် ဘၣ်ဆၣ်လၢမုၢ်အယဲၢ်, ယဲဆ့ၣ်နီၤလၢ computer မဲာ်ညါလၢ camera ဆဲးဘၣ်ယၤလီၤ ကပီၤလီၤဖျါဝါမ့ၢ်နီၤ, အဃိ ဃိန့ၣ်တဟါညါယဟဲဖိလၢသနာ်ခါ အကဲတၢ်ကိၢ်ရၣ်ခဲကဲတၢ်ကိၢ်ခါမ့ၢ်နီၤ, တဲဒ်အံၤဒ်မ့ၢ်လၢ 5 မံးနံးညါဝံသးစူၤလီၤနီၤ, ပှၤကညီဟဲဝဲနုာ်လီၤအါတၢ်တစဲးဒီး ပကတဲအါထီၣ်ဝဲဒၣ်တစဲးဖိနီၤ, လၢတၢ်ကစီၣ်န့ၣ်လီၤ. ဖဲအံၤနီၤ ခဲခဲအံၤန့ၣ် ပက share န့ၢ်ဝဲဒၣ် information တစဲးဖိ, ယဆိကမိၣ်သးလၢပှၤလၢအနၢ်ပၢၢ်ကျိာ်သ့ၣ်တဖၣ်န့ၣ်ဒီး အဝဲသ့ၣ်လဲၤကွၢ်ဝဲဒၣ်ဒီးကန့ၢ်ဘၣ်ဝဲဒၣ်လံ, နာ်က့ဒီး ပှၤတနီၤနီၤလၢတနၢ်ပၢၢ်ဘၣ်ဒီး တန့ၢ်ဘၣ်ဝဲဒံးဘၣ်အဃိန့ၣ် ယကဟဲတဲပၠးဝဲဒၣ်ဖဲအံၤမ့ၢ်နီၤ. ဖဲဖဲန့ၣ်ကထံၣ်ဝဲဒၣ်တၢ်ဂီၤတဘ့ၣ်နီၤ သမူသကိးနီၤ, တၢ်ကဲထီၣ်သးတၢ်လီၢ်လၢအဝဲဒၣ် Pennsylvania လၢ state မဟါကအု အဝဲ Donald Trump တၢ်ခးအလီၢ်န့ၣ်မ့ၢ်နီၤ, အဝဲမၤသးကဲကဲအံၤ ဖဲခဲပှၤ draw ဝဲဒၣ်လၢ map န့ၣ် အပိစၢ်မၤသးကဲမ့ၢ်နီၤ. ဒီးတၢ်လီၢ်ဖဲဖဲအံၤန့ၣ် မ့ၢ်သုကွၢ်ဖျါယဲၢ်ဖျါနီၤ, တၢ်လီၢ်ဖဲဖဲအံၤန့ၣ် အကဲဝဲဒၣ်လၢ Donald Trump အိၣ်ဝဲဒၣ်လၢ state ခိၣ်တဲလီၤတၢ်ဖၢမုၢ်, ဒီးနကထံၣ်ဝဲဒၣ်တၢ်လီၢ်လၢအလီၢ်ခံ တၢ်သူၣ်ထီၣ်အခိၣ်ဝါဝါဖျၢၣ်အံၤန့ၣ် အကဲဝဲဒၣ်ပဒိၣ် safe security မ့ၢ်နီၤ, ပဒိၣ်အ safe security အ sniper နီၤ, အဝဲလၢပဒိၣ်တခီပၤ အ sniper အိၣ်ခိးဝဲဒၣ်တၢ်ဘံၣ်တၢ်ဘၢလၢ Donald Trump အဂီၢ်, ဒီးလၢနကထံၣ်ဝဲဒၣ်ဖဲဖဲအံၤန့ၣ် တၢ်သူၣ်ထီၣ်တဖျၢၣ်အံၤဟီဒ်န့ၣ် အဖီခိၣ်န့ၣ် အိၣ်ဝဲဒၣ်ဒီး ပှၤအၢပှၤသီလၢအခးဝဲဒၣ် Donald Trump တဂၤန့ၣ်နီၤ, ဒီးပှၤတဂၤအံၤန့ၣ် အညါဘီၣ်ဘီၣ်လီၤ အိၣ်အနံၣ် 20 လီၤနီၤ, အပိာ်ခွါအိၣ်အနံၣ် 20 လီၤ အမံၤဝဲဒၣ်လၢ Thomas Matthew Crooks မ့ၢ်နီၤ, နံၣ် 20 လီၤ အညါဘီၣ်ဘီၣ်ဖိလီၤ ဒီးအဝဲလဲၤအိၣ်ဝဲဒၣ်ဖဲတၢ်သူၣ်ထီၣ်တဖျၢၣ်အံၤဟီဒ်န့ၣ် အကဲဒၣ်တၢ်သူၣ်ထီၣ်လၢ company လၢအဝဲသ့ၣ်တ့ထီၣ်ဝဲဒၣ် glass မဲာ်ထံကလၤ, တ့ထီၣ်ဝဲဒၣ် plastic မ့ၢ်နီၤ သ့ၣ်တဖၣ်န့ၣ်န့ၣ် company ဖးဒိၣ်ညါနီၤ အဝဲဒၣ် factory တဖျၢၣ်အံၤန့ၣ်န့ၣ်, ဘၣ်ဆၣ်န့ၣ်ဒီးအဝဲန့ၣ်လဲၤအိၣ်ထီၣ်ဝဲဒၣ်လၢ အလဲၤထီၣ်ဝဲဒၣ်လၢ တၢ်သူၣ်ထီၣ်တဖျၢၣ်အံၤအဖီခိၣ်ဒီးအဝဲခးတၢ်န့ၣ် ကၠီၤစူၤဝဲဒၣ်ဒီး Donald Trump ဆၢထၢၣ်တဲဒၣ်လၢ state ခိၣ်န့ၣ် အိၣ်ဝဲဒၣ်ထဲအမ့ၢ် 130 န့ၣ်လီၤ. အမ့ၢ် 130 ဒုဒီးကွၢ်ကၠိဒုဖျါ ဘၣ်ဆၣ်နာ်က့ဒု ဆိကမိၣ်သးမ့ၢ်ခးညါဒုဘၣ်ကွၢ်လၢမၤပလူ, ဒီးမဟါကအုဟီဒုဒီး ပတသ့ၣ်ညါလီၤတံၢ်ဘၣ်ဒ်သိးယတဲတ့ၢ်မဟါကအုန့ၣ် ပတမၤန့ၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်, ခီဖျိသးလၢတၢ်ကဲထီၣ်သးအကိၢ်ကိၢ်သိးသိးအဖၢမုၢ်န့ၣ် ပှၤတဲလီၤဒီးပတဲယဲန့ၣ်, ပတဲလၢကျိကလံၤန့ၣ် ကျိကလံၤတမ့ၢ်ဘၣ် အကဲဝဲဒၣ်ကျိ rifle မ့ၢ်နီၤ, ကျိ rifle လၢအဝဲခးဝဲဒၣ် Donald Trump န့ၣ်, ဒီး Donald Trump ဒုခဲခဲဒုအ fine လီၤမ့ၢ်နီၤ, အတဘၣ် တဲလဲၣ် အတ serious ဆိက့နးနးဘၣ်မ့ၢ်နီၤ, အတဘၣ်ဒိနးနးဘၣ်ဘၣ်, အတၢ်ဘၣ်ဝဲဒၣ်အနၢ် အတၢ်ဘၣ်ဝဲဒၣ်အနၢ်ကုလၢအထွဲတခီဖး, အညၣ်အဘ့ၣ်ကုဟဲမ့ၢ်နီၤ, အဘ့ၣ်ကု ကထူၣ်ဖျိကညးသံအသိးနီၤ တၢ်သွံၣ်လီၤဒီး, ဘီန့ၣ် အဝဲတတီၤဒီးန့ၣ် အဘၣ်ခံထံၣ်မ့ၢ်နီၤ, အဘၣ်ခံထံၣ် ကျိတသီၣ်တဘျုးထံၣ်ညါနာ်က့ အဘၣ်ဝဲဒၣ်ခံထံၣ်ဒီး အဝဲတထံၣ်အီၤဒုး ဘၣ်ဖဲလဲၣ်အီၤတတဲလီၤတံၢ်ဘၣ်နာ်က့ အဘၣ်စ့ၢ်ကီးဝဲဒၣ်လၢအညၣ်လီၤ, တဘၣ်ဝဲဒၣ်လၢအကိာ်ပူၤ လၢတၢ်ဘၣ်ယိၣ်အိၣ်နီတလိၣ်ဘၣ်မ့ၢ်နီၤ, ဘၣ်ဒၣ်ထဲအညၣ်ကုညၣ်ကုလဲၤလဲၤလီၤမ့ၢ်နီၤ, အဃိန့ၣ် အဝဲ safe ဒီးမ့ၢ်တၢ်လၢအဂ့ၤန့ၣ်လီၤ. ဒီးခဲမ့မ့ၢ်က့ၤကွၢ်က့ၤတၢ်ဂီၤတဘ့ၣ်အံၤန့ၣ်နီၤ Trump အိၣ်ဖဲအံၤဒီးအဝဲဒၣ်အပဒိၣ် sniper န့ၣ်အိၣ်ဝဲဒၣ်ဖဲလၢအဝဲတၢ်ခးဃီၤဝဲဒၣ် Donald Trump တဘျီဃီဒီး လ့တဒူၣ်နာ်က့န့ၣ် ခးဃီၤဝဲဒၣ်တဘျီဃီဒီး အဝဲဒၣ်ပှၤခးတၢ်တဂၤန့ၣ် ရ့သံဝဲဒၣ်ဖဲ ဟံၣ်ခိၣ်န့ၣ်တဘျီဃီစ့ၢ်ကီးဒ်သိးပတဲမဟါန့ၣ်မ့ၢ်နီၤ သံခံဂၤ, ဖဲတၢ်ကဲထီၣ်သးမဟါတကတီၢ်ဃီန့ၣ် ပှၤသံဝဲဒၣ်ခံဂၤလၢအမ့ၢ်ဝဲဒၣ် အဝဲဒၣ်ပှၤအၢတဂၤ ဒီးလၢပှၤလၢအလဲၤထီၣ် attendant ပှၤလၢအလဲၤထီၣ်ကနၣ်တၢ်တဂၤစ့ၢ်ကီးန့ၣ် ဘၣ်ဝဲဒၣ်ဒီးကျိ rifle န့ၣ် ဒီးအဝဲသံဃုာ်ဝဲဒၣ်ဖဲန့ၣ်တဂၤ ဒီးဘၣ်ဒိဝဲဒၣ်သၢဂၤ, ခီဒံးတၢ်ဂီၤ ယဟဲထီၣ်က့ၤလၢတဘ့ၣ်ကလီၤလီၤခီဒံး, ယလဲၤဆီၣ်လီၤဘၣ်စဲးဝံသးစူၤနီၤ, အဝဲအံၤ ဖဲဖဲအံၤန့ၣ် ဖဲတၢ်လီၢ်တတီၤလၢပျၢ်ခိၣ်အပျးဝဲဒၣ် warn Lori and attendees ဖဲဖဲအံၤန့ၣ် ပှၤလၢအဘၣ်ဒိန့ၣ် အဘၣ်ဒိဝဲဖဲတၢ်လီၢ်တတီၤအံၤ ဘၣ်မနုၤဃိလဲၣ် အဝဲသ့ၣ်အီၤဒုးအိၣ်ဘူးအိၣ်ဝဲတခီပၤလၢပှၤခးအီၤဒၣ်မ့ၢ်နီၤ, ဖဲဖဲန့ၣ်သၢဂၤန့ၣ် ဘၣ်ဒိဝဲဒၣ်န့ၣ် အိၣ်ဝဲဒၣ်ဖဲတၢ်လီၢ်တတီၤအံၤ, ဒီးတၢ်သၢဂၤန့ၣ် အဘၣ်ဒိနးနးကလဲာ်န့ၣ် ခံဂၤ အဝဲတဂၤဒုး အဝဲတဂၤဒုးဘၣ်ဒိ နာ်က့ကကိညၢ်တစဲးယဲန့ၣ်မ့ၢ်နီၤ, အဃိန့ၣ် ဘၣ်ဒိသၢဂၤသံဝဲဒၣ်ခံဂၤ, ဒ်သိးပတဲန့ၣ်နီၤ အဝဲ Donald Trump လၢတၢ်ခးဝံၤဒီးလဲၣ်အီၤဒုး ပဒိၣ် security ခးကၠိဃီၤဝဲဒၣ်တဘျီဃီလၢ ပှၤတဂၤအံၤဒီးသံဝဲဒၣ်တဘျီဃီစ့ၢ်ကီး ဒီးတၢ်လဲၤသမံသမိးဝဲဒၣ်ပှၤတဂၤအံၤ, ပကတဲန့ၣ်လိာ်သး တၢ်လဲၤသမံသမိးဝဲဒၣ်ပှၤတဂၤအံၤန့ၣ် အဟံၣ်အဃီန့ၣ် အဝဲအိၣ်ဝဲဒၣ်ကၠီၤစူၤယံၤဝဲဒၣ်ဒီးတၢ်လီၢ်လၢကဲထီၣ်သးန့ၣ် အကံလိ 50 ဘျဲၣ်, ဒီးလၢအဝဲအိၣ်ဝဲဒၣ်တၢ်လီၢ်န့ၣ်န့ၣ် အကဲဝဲဒၣ် ပှၤလဲၤဃုဝဲဒၣ်အကါပူၤန့ၣ် အိၣ်ဝဲဒၣ်ဒီးမ့ၣ်ပိၢ်သ့ၣ်, ဘၣ်ဒီးပှၤန့ၣ် ကကူၣ်ထီၣ်တၢ်တဘျုးခါဒံး ယဆိကမိၣ်သးမ့ၢ်နီၤ, အဝဲပှၤထံၣ်န့ၢ်ဝဲဒၣ်ဒီးတၢ်စုဒၣ်ဝဲမ့ၣ်ပိၢ်အိၣ်လၢအကါပူၤ, လၢအဝဲ လၢအတၢ်လီၢ်န့ၣ်မ့ၢ်နီၤ လၢအဝဲအိၣ်ဝဲဒၣ်အဟံၣ်န့ၣ်, အဃိသတးဒီး ဘၣ်သ့ၣ်သ့ၣ်လၢအကအိၣ်ဒီးတၢ်ကူၣ်အၢကူၣ်သီတဘျုးမံၤဒ်န့ၣ်လီၤ. တဲဝဲဒၣ်ကဲကဲန့ၣ်ဒီးအီၤန့ၣ် တဲဝဲဒၣ်ဖဲဖဲန့ၣ်ဒီး ပှၤလဲၤသံကွၢ်ဝဲဒၣ်အဂ့ၢ်အကျိၤလၢ ပှၤလဲၤသံကွၢ်ဝဲဒၣ်အဂ့ၢ်အကျိၤလၢအသကိးလၢသ့ၣ်ညါသ့ၣ်ခိးဘၣ်တရၢန့ၣ်မ့ၢ်နီၤ အဖျိထီၣ်ကၠိဖဲ အဖျိထီၣ်ဝဲဒၣ် high school 2022 တၢ် 2022 ဝဲဒၣ်ခဲကဲမးအိၣ် နံၣ် 20 လီၤမ့ၢ်နီၤ တၢ် 18 နံၣ်ဖျိထီၣ် high school စ့ၢ်ဒီးအကအိၣ်ဝဲဒၣ်ဖဲ ဖျိထီၣ် high school 22 နံၣ်န့ၣ်, ဒီးဖဲန့ၣ်ပှၤလဲၤသံကွၢ်ဝဲဒၣ်လၢ တၢ်ဂၤမ့ၢ်နီၤ နကွၢ် အဝဲ အခိၣ်သူထီယဲယဲနီၤ, ပှၤလဲၤသံကွၢ်ဝဲဒၣ်လၢ ပှၤလၢအသ့ၣ်ညါထွဲဝဲဒၣ်အဂ့ၢ်တနီၤန့ၣ် တဲဝဲဒၣ်အီၤန့ၣ် လၢအထီၣ်ကၠိခါန့ၣ် တဲဝဲဒၣ် ဘၣ်တၢ် bully အီၤနီၤ, အဃိန့ၣ် တၢ်လၢတၢ် bully န့ၣ်တဂ့ၤဘၣ် အဝဲဒုးအိၣ်ထီၣ်ဝဲဒၣ်ပှၤကညီတဂၤန့ၣ် ဒိၣ်ထီၣ်တဆီဆီအသးကိာ်ပူၤအၢန့ၣ်ဧါ, အဝဲထီၣ်ကၠိခါန့ၣ် တဲဝဲဒၣ်တၢ်ဘၣ် bully အီၤဒီး အဝဲန့ၣ်မူတအိၣ်တကိးဒီး ပှၤတမၤမူမၤတကိးလၢအီၤဘၣ်, ဒီးမုၢ်ဆါခီပှၤမ့ၢ်အီၣ်ဒၣ် lunch time မနုၤန့ၣ် အဝဲန့ၣ်ဘၣ်အိၣ်တဂၤ ဘၣ်ဆ့ၣ်နီၤလီၤဆီဆီတဂၤလီၤ အတမူတကိးတအိၣ်ဘၣ်. ဒီးအဝဲန့ၣ် ညီနုၢ်န့ၣ် အဝဲစဲးကၤဝဲဒၣ်ဆ့ကၤဒ်သိးလၢ Hilton ပှၤလဲၤခးအီၣ်ဒၣ်ဆ့ကၤတရၢန့ၣ်မ့ၢ် ဆ့ကၤကၢ်ကွဲးပှၢ်ပူၤတရၢန့ၣ်န့ၣ် ဘျီဒုဒီး အဝဲဖျိထီၣ်ဝဲဒၣ်ကၠိ အဖၢမုၢ်သနာ်က့န့ၣ် အဝဲန့ၢ်ဝဲဒၣ် ဂိၣ်ထူအါမးနီၤ အဖျဲးစ့ၢ်ကီးဘၣ်ဃးလၢ sign တခီပၤ စအ့တခီပၤနီၤ အဃိသတးဒီး အဝဲန့ၢ်ဘၣ်စ့ၢ်ကီး ဂိၣ်ထူတၢ်လၤတၢ်ကပီၤဖးအါညါ ဒီးအဝဲကဲစ့ၢ်ကီးဝဲဒၣ် ပကတဲလဲၣ်ကဲကၠိဖိလၢအဂ့ၤတဂၤ ဖဲလၢထီၣ်ကၠိဆၢကတီၢ်န့ၣ်နီၤ အဝဲကဲဝဲဒၣ်ကၠိဖိလၢအဂ့ၤတဂၤနီၤ န့ၢ်ဝဲဒၣ်ခိၣ်ဖးလၢ်ဆူအါမးန့ၣ်လီၤ တဲဝဲဒၣ်ကဲန့ၣ် ဒီးလၢလီၢ်ခံကတၢၢ်ဒီး အဝဲကဲထီၣ်က့ၤသးကဲဒ်နၢ်တပၢၢ်လၢၤဘၣ်မ့ၢ်နီၤ အဝဲဒၣ်တၢ်ကစီၣ်ပာ်ဖျါဝဲဒၣ်အဂ့ၢ်အကျိၤတစဲးတမှဲး ဖဲန့ၣ်ဒီး မ့ၢ်လၢအမိၢ်အပၢ်ဂ့ၢ်အီၤဒုတတဲဝဲဘၣ် အဝဲအံၤတၢ်မၤအသးဒီး မ့မ့ၢ်လၢ အဝဲ Biden ဟီဒ်န့ၣ် တဲဝဲဒၣ်လၢ တဲဒၣ်ဒီး Donald Trump ဝံၤလံ တဲဒၣ်လၢ phone ပူၤ တဲဒၣ်တယံာ်ဘၣ် တဲဒၣ်စှၤထံၣ်လီၤ ဒ်လဲၣ်ဒ်လဲၣ် စှၤထံၣ် စှၤထံၣ်ဒီး အဝဲပာ်ဖျါထီၣ်ဝဲဒၣ်တၢ်သူၣ်အုးသးအုး ဒီးအဝဲ Biden ဟီဒီးလီၤလီၤဆဲးခဲ အဝဲကဲဝဲဒၣ်ကီၢ်ခိၣ်ဖၢမုၢ်ဒီးဟ့ၣ်လီၤဝဲဒၣ် အအိၣ်ဒီးအစိကမီၤဒီးဟ့ၣ်လီၤဝဲဒၣ်တၢ်ကလုၢ်လၢ အဝဲတၢ်ကမၤဂ့ၤထီၣ်ဝဲဒၣ်တၢ်ဘံၣ်တၢ်ဘၢ လၢအဝဲဒၣ် Donald Trump ဆူမဲာ်ညါကဟးလီၤ campaign ဝဲဒၣ်တၢ်လီၢ်တတီၤတတီၤန့ၣ်မ့ၢ်နီၤ ကဘၣ်မၤထီထီၣ်ဝဲဒၣ်တၢ်ဘံၣ်တၢ်ဘၢအပတီၢ်န့ၣ်လီၤ. ဒီးကဘၣ် investigate ဝဲဒၣ်လီၤတံၢ်လီၤဆဲး မ့ၢ်ပှၤတဂၤလီၤဧါ, မ့ၢ်ပှၤအိၣ်ပှၤမၢအီၤဧါ, မ့ၢ်မတၤမၢအီၤလဲၣ်, မ့ၢ်အိၣ်လၢအ group ဧါ, ဒီးတၢ်သူၣ်ထီၣ်တဖျၢၣ်န့ၣ် ကဘၣ်ဘၣ်ထွဲဘၣ်ဃးဝဲဧါ, အဃိန့ၣ် ပှၤကဘၣ် investigate ကဘၣ်သမံသမိးဝဲဒၣ် ဒီဒူၣ်ဒံးနီၤ, မ့တမ့ၢ်ဘၣ်ဟီဒီး ပှၤတဂၤန့ၣ် မ့ၢ်အမၤတၢ်ဖဲတၢ်သူၣ်ထီၣ်လၢအလဲၤအိၣ်ဝဲဒၣ်လၢအဖီခိၣ်တဖျၢၣ်န့ၣ်ဟီ မ့မ့ၢ်ပှၤမၢအီၤတဂၤဂၤနီၤ, အဃိဒီးတၢ်ဂ့ၢ်တၢ်ကျိၤဒီး ပကသ့ၣ်ညါဘၣ်အါထီၣ်ဒံး, ဘၣ်ဆၣ်သနာ်က့တၢ်တခါအံၤအကီယဲၢ် ဘၣ်မနုၤဃိလၢအမဲရကၤတၢ်စံၣ်စိၤတဲစိၤအပူၤန့ၣ် အကဲထီၣ်သးလၢအပူၤကွံာ်ကီၢ်ခိၣ်ခံဂၤန့ၣ်နာ်က့န့ၣ် အတၢ်ဂ့ၢ်န့ၣ် ဝံၤတဝံၤလီၤဘၢလီၤ အကတၢၢ်တၢၢ်န့ၣ် အတဖျါနီတပူၤဘၣ်နီၤ, အဃိန့ၣ် တၢ်ဘၣ်ယိၣ်အိၣ်စ့ၢ်ကီး ဒီးတၢ်တခါန့ၣ် ကဲဝဲဒၣ် political violence မ့ၢ်နီၤ, လၢကီၢ်အမဲရကၤ မ့ၢ်ဝဲဒၣ် ပှၤဂဲၤထံရူၢ်ကီၢ်သဲး တၢ်မၤဝဲဒၣ်တၢ်ဆူၣ်ဆူၣ်ခီၣ်တကးလၢပှၤဂဲၤထံရူၢ်ကီၢ်သဲးဖိသ့ၣ်တဖၣ်အဂီၢ်န့ၣ် တၢ်ထီဒါဝဲအနီၢ်ကီၢ်န့ၣ် တမ့ၢ်တၢ်လၢအကြၢးအဘၣ်လၢကီၢ်အမဲရကၤပူၤဘၣ်မ့ၢ်နီၤ, Joe Biden အနီၢ်ကစၢ်စ့ၢ်ကီးတဲဝဲဒၣ်ဒ်န့ၣ် ဒီး အဝဲ ခဲခဲ Joe Biden မ့ၢ်ဝဲလဲၣ် ခဲခဲအံၤန့ၣ် Donald Trump န့ၣ် လဲၤဖဲလဲၣ် Donald Trump အဒုဒ်သိးပတဲန့ၣ် Doctor တဲဝဲဒၣ်လၢ တၢ်ဘၣ်ယိၣ်ဒိၣ်ဒိၣ်မုၢ်မုၢ်တအိၣ်ဘၣ်, ဒီးအဝဲဒၣ်န့ၣ် safe ဝဲဒၣ်အဃိန့ၣ်ဒီး ပှၤကမၤနၤတၢ်ပူၤလီၢ်ပူၤကျဲဝံၤဘျီဒီး အဝဲကက့ၤဘၣ်ဝဲန့ၣ် မ့ၢ်အစံၣ်လီၤလံ အတအိၣ်တၢ်ဆါဟံၣ်ပူၤလၢၤဘၣ်နီၤ, အကဘီယူၤလဲၤတီထီၣ်လံနီၤ အိၣ်ဒီးအကစၢ်ကဘီယူၤမ့ၢ်နီၤ Trump airplane ကစၢ်လဲၤအိၣ်က့ၤအီၤဒီးအဖိခွါန့ၣ် ဘၣ်ကိၢ်ဘၣ်ဂီၤတၢ်ဒိၣ်မး, ဒီးဖဲလၢအဝဲစံၣ်လီၤဝဲဒၣ်ဝံၤအလီၢ်ခံတၢ်ဆါဟံၣ်န့ၣ်နီၤ တအိၣ်ပဃိဒိဘၣ် ဒ်သိးပတဲန့ၣ် အဝဲသးဆူၣ်မးနီၤ, ဒီး အဝဲဘၣ်ဒိဒီးတနာ်စ့ၢ်ဘၣ် ဒီးအဝဲအသးအီၤတဆူၣ်, စံၣ်လီၤတၢ်ဆါဟံၣ်နာ်က့န့ၣ် တအိၣ်ဃိဘၣ်နီၤ အဝဲလဲၤဝဲဒၣ်လၢအတၢ်ဖံးတၢ်မၤဒ်သိးလၢအအိၣ်ဒီး agenda တၢ်ရဲၣ်တၢ်ကျဲၤအသိး ကလဲၤလီၤ campaign ဧါ ကလဲၤထီၣ်တၢ်အိၣ်ဖှိၣ်ဧါန့ၣ် ကလဲၤဝဲဒ်ညီနုၢ်အသိးလီၤနီၤ, ဖဲဖဲအံၤဒီးအဝဲကွဲးလီၤဝဲဒၣ်လံာ်တဘ့ၣ်ဒ်သိးပထံၣ်ဖဲဖဲအံၤနီၤ အဝဲ ကွဲးဝဲဒၣ်ကအံၤနီၤ အဝဲသူဝဲဒၣ် capital letter လဲၤလဲၤလီၤနီၤ နမ့ၢ်ကွၢ်ဖဲဖဲအံၤ, တၢ်လၢပှၤခိၣ်ပှၤနၢ်မ့ၢ် ပှၤမံၤဒိၣ်သၣ်ဒိၣ်မ့ၢ် အဝဲသ့ၣ်မ့ၢ်မၤတၢ်တမံၤမံၤ ကွဲးလီၤတၢ်မံၤမံၤန့ၣ် အဝဲအခီပညီအိၣ်မးနီၤ, ဖဲဖဲ Trump နီၤ Make America Great Again MAGA နီၤ MAGA Make America Great Again နီၤ 2024 This is a message from Donald Trump နီၤ I will never surrender နီၤ သးတဂုာ်ခံနီတဘျီဘၣ် သးတဟ့ၣ်အရှုံးနီတဘျီဘၣ် တဲဝဲဒၣ်နီၤ Make America Great Again နီၤ ဘၣ်မၤဝဲဒၣ်အမဲရကၤန့ၣ် great again နီၤ လီၤ ပှၤအမဲရကၤဖိသ့ၣ်ဧၢနီၤ မံခ့မံသပ့ၤတဂ့ၤ တဘၣ်ပျဲပှၤအၢပှၤသီမၤနၢၤအီၣ်သုတဂ့ၤနီၤ အဃိန့ၣ် သးဝဲနာ်က့န့ၣ် သးက move လီၤ အဝဲ Donald Trump အဝဲ အ signature နီၤ အဝဲ အ license န့ၣ် အ sign လီၤမံၤန့ၣ်မ့ၢ် တလီၤဆီဒီးတီးဘၣ်နီၤ တလီၤဆီဒီးအဝဲဂၢၤဘၣ် အဝဲဖးထီန့ၣ် လၢနစဲးပိာ်ခံတဘၣ်ဘၣ်ယါတဟါန့ၣ်မ့ၢ်နီၤ အဝဲအံၤဖးထီ အဝဲစဲးလီၤကစၢ်မံၤနီၤ အဃိန့ၣ်န့ၣ် အဝဲအံၤ Donald Trump မ့ၢ်ဝဲဒၣ်ကီၢ်ခိၣ် 45 ဂၤတဂၤလၢ ကီၢ်အမဲရကၤတဘျီအခါန့ၣ်လီၤ. အဝဲအံၤလၢတၢ် အဝဲစံၣ်လီၤတၢ်ဆါဟံၣ်ဝံၤ ဖိးလီၤဝဲနီၤ အဃိန့ၣ် တၢ် I will never surrender ဒီးဒ်သိးပတဲန့ၣ် လဲၤဝဲ ခဲခဲန့ၣ် ကလဲၤတၢ်အိၣ်ဖှိၣ် ကလဲၤ campaign လဲၤဝဲဒ်သိးလဲၤ ညီနုၢ်အသိး ဘၣ်ဆၣ်နာ်က့ ဒ်လဲၣ်ဒ်လဲၣ်န့ၣ် အဝဲတဘၣ်ပျဲဝဲဒၣ် တၢ်ကဲထီၣ်သးဒီးအီၤဒ်အံၤအသီတဘျီဘၣ်န့ၣ်လီၤ. ကဘၣ်မၤလီၤတံၢ်ဝဲဒီးဒ်သိးပတဲန့ၣ် အဝဲ Joe Biden နီၢ်ကစၢ်ဒၣ်ဝဲ ဒ်သိးပတဲန့ၣ် campaign တဲအါလီၤသး debate ဘၣ်ဆၣ်သနာ်က့ တၢ်တခါအံၤန့ၣ် တကြၢးတဘၣ်ဘၣ် အဝဲကဘၣ် အတဲဝဲဒၣ်လၢကဘၣ်မၤဂ့ၤထီၣ်ဝဲဒၣ် တၢ်ဘံၣ်တၢ်ဘၢ လၢ Donald Trump ကဟးလီၤ campaign ကလဲၤဝဲဒၣ်တၢ်လီၢ်တတီၤတီၤဆူမဲာ်ညါန့ၣ်လီၤ. ဒီးဖဲဖဲအံၤန့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်တစဲး ပကလဲၤဝဲနုာ်ဝဲဒၣ်ဆူ Wikipedia ပူၤတစဲးဖိနီၤ, လၢတၢ်စံၣ်စိၤတဲပူၤ တၢ်စံၣ်စိၤပူၤတစဲးဖိနီၤ, တၢ်တခါအံၤန့ၣ် အကဲထီၣ်ဝဲဒၣ် history မ့ၢ်နီၤ, အကဲထီၣ်က့ၤဝဲဒၣ်တၢ်စံၣ်စိၤတၢ်မၤနီၣ်မၤဃါလၢ ကီၢ်အမဲရကၤအဂီၢ် ဒီးအဝဲတမ့ၢ်တၢ်အဆိစ့ၢ်ကီးဘၣ် လၢအပူၤကွံာ်န့ၣ် ကီၢ်ခိၣ်ဘၣ်ဝဲဒၣ် လၢအပူၤကွံာ်န့ၣ် ကီၢ်ခိၣ်ဘၣ်ဝဲဒၣ်တဘျုးဂၤစ့ၢ်ကီး ဘၣ်ဃးဝဲဒၣ်လၢ တၢ်ကူၣ်သံတၢ်မၤသံဝဲဒၣ်ကီၢ်ခိၣ်န့ၣ်မ့ၢ်နီၤ, ဖဲဖဲအံၤန့ၣ် ယမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိ ဖဲအံၤပကတဲန့ၢ်လိာ်သးနီၤ, ယဆိကမိၣ်သးလၢ ပှၤတနီၤဒီးသ့ၣ်ညါတ့ၢ်ဝဲလံ ဘၣ်ဆၣ်န့ၣ် ပကဒုးသ့ၣ်နီၣ်ထီၣ်လီၤက့ၤသး ကီၢ်ခိၣ်ဝဲဒၣ်သၢဂၤ ကီၢ်ခိၣ် 35 ဂၤတဂၤ ကီၢ်ခိၣ်အဂၤ 40 တဂၤ ဒီးကီၢ်ခိၣ် 45 ဂၤတဂၤလၢအမံၤဝဲဒၣ် တဂၤဒီးတဂၤစုာ်စုာ်နီၤ တဲလၢအချ့လီၤ ယမ့ၢ်တဲနီၣ်ဒီးနီၣ်ဒီး အဝဲဖဲအံၤန့ၣ် John F Kennedy န့ၣ် မ့ၢ်ဝဲဒၣ်အမဲရကၤကီၢ်ခိၣ် 35 ဂၤတဂၤနီၤ အဝဲအ party န့ၣ် ကဲဝဲဒၣ် Democratic နီၤ Democratic Party ဒ်သိးအဝဲ Joe Biden ခဲအံၤသုနီၤ အဝဲဒၣ်န့ၣ် ဘၣ်တၢ်ခးအီၤဖဲ 1963 လါနိၣ်ဝ့ဘၢၣ် 22 သီ တၢ်ခးအီၤနီၤ ဒီးအဝဲခး တၢ်ခးအီၤသံတဘျီဃီလီၤနီၤ တၢ်ဝဲတဂ့ၤဘၣ် ဒီးတၢ်ခးန့ၣ်သံတဘျီဃီလီၤ အဝဲဖဲသံခါန့ၣ် ညါဘီၣ်ဘီၣ်လီၤနီၤ နဆိကမိၣ်န့ၣ် ပှၤအိၣ်ထဲ 46 နံၣ်လီၤ အကဲကီၢ်ခိၣ်နီၤ အဝဲတၢ်ခးအီၤဆၢကတီၢ်ဒီးဖးယံာ်လၢဖဲခါဖဲခါဒီး ပတအိၣ်ဖျဲၣ်လၢၤနီတစဲးဒံးနီၤ ပှၤလၢချုးန့ၢ်ကျါတချုးန့ၢ်လီၤလၢပှၤသးပှၢ်တရၢန့ၣ်လီၤနီၤ အဃိန့ၣ် ဖဲတၢ်ခးအီၤတဘျီဃီန့ၣ် အဝဲသံတဘျီဃီလီၤ အသးအိၣ်ထဲ 43 နံၣ်န့ၣ်လီၤနီၤ အဝဲကဲထီၣ်ကီၢ်ခိၣ်တယံာ်ဘၣ်ဒီး ဘၣ်တၢ်ခးသံအီၤန့ၣ်လီၤ. ဒီးလၢခံဂၤတဂၤန့ၣ် ပကိးဝဲဒၣ်လၢ Ronald Reagan နီၤ အမဲရကၤကီၢ်ခိၣ်အဂၤ 40 နီၤ 40 တဂၤန့ၣ်သ့နီၤ အဝဲန့ၣ်ဂ့ၤ ဘၣ်တၢ်ခးအီၤဖဲ 1981 လါမၤရှးအသီ 30 ဒ်အံၤအသိးနီၤ အဝဲဟီဒီးအကဲ party အီၤန့ၣ် Republican Party ဒ်သိး Donald Trump party ခဲခဲအံၤသ့နီၤ အဝဲနာ်က့န့ၣ် တၢ်ခးအီၤန့ၣ် ဘၣ်ဝဲဒၣ်ဖဲ အလဲၤလီၤဆွဲမဲအဆၢကတီၢ်က့ၤလီၤနီၤ ဘၣ်တၢ်ဟး campaign အဆၢကတီၢ်စ့ၢ်ကီးန့ၣ်လီၤနီၤ ဒီးအဝဲဒၣ်န့ၣ် တၢ်ခးအီၤန့ၣ် အတသံဘၣ်နီၤ အဘၣ်ဒိ ဖးနးညါနီၤ တမ့ၢ်ဘၣ်ဒိတစဲးတမှဲၤဒ်သိးလၢ Donald Trump ခဲခဲဘၣ်မ့ၢ်နီၤ ဖးနးညါ ဒီးမ့ၢ်လၢ Donald Trump ဒီး တသ့ၣ်ညါလၢအကဲဝဲဒၣ်ကီၢ်ခိၣ် 45 ဂၤတဂၤ ဒီးအဝဲဒၣ်ဘၣ်တၢ်ခးလၢဖဲမဟါကအုနီၤ လါယူၤလံ 13 သီ 2024 ဟါလီၤခီ 6 နၣ်ရံၣ် 15 မံးနံးလၢကီၢ်အမဲရကၤ တၢ်ဆၢကတီၢ်ဖဲ အဝဲဒၣ်ဖဲန့ၣ် ဖဲတၢ်ဆၢကတီၢ်ဖဲန့ၣ်မ့ၢ်နီၤ ဒီးအဝဲ party အီၤဒ်န့ၣ် ကဲဝဲဒၣ် Republican နီၤ ပသ့ၣ်ညါဝဲဒၣ်လံ ဒီးဖဲဖဲန့ၣ် ပကတဲတစဲးဖိနီၤ ယကတဲဝဲဒၣ်တစဲးဖိ ဘၣ်ဃးလၢတဂၤဒီးတဂၤဒၣ်ဝဲစုာ်စုာ်နီၤ John F Kennedy န့ၣ် အဝဲ တၢ်ခးအီၤတၢ်လီၢ်န့ၣ် ဖဲလၢအဝဲလဲၤလီၤ အဒိးကါယဲလီၤနီၤ အဝဲဒိးကါဒီး အဝဲဒိးကါဒီးလဲၤခီဘၣ်ဝဲဒၣ် အဝဲလဲၤ ခီခီဒီး ကွၢ်လီၤဖဲစဲးဖိ အဝဲလဲၤဒိးကါန့ၣ်နီၤ လဲၤဒိးကါဒီးလဲၤဝဲဒၣ်ဖဲကီၢ် state လၢအမ့ၢ်ဝဲဒၣ် Texas မ့ၢ်နီၤ Texas ဝ့ၢ် Dallas ဖဲဖဲန့ၣ် နီၤ အဝဲလဲၤဒ်သိးလၢကလဲၤ campaign နီၤ ကလဲၤလီၤဝဲဒၣ်တၢ်ဆွဲမဲစ့ၢ်ကီးဒီး အဝဲလဲၤခီဘၣ်ဝဲဒၣ် တမ့ၢ်တၢ်န့ၣ် တမ့ၢ်လံာ်ရူဒိၣ်ဘၣ် အကဲဝဲဒၣ် book deposit မ့ၢ်နီၤ တၢ်ပာ်ဖှိၣ်ဝဲဒၣ်လံာ်အလီၢ်ကျဲ တဖျၢၣ်မ့ၢ်နီၤ ရူတဖျၢၣ်အိၣ်ထဲလံာ်ဒီဒူၣ်ဒီထၢလီၤ နာ်က့အအိၣ်ဝဲဒၣ်ဒီး လံာ် လၢ shelf န့ၣ်မ့ၢ်နီၤ တၢ်ပတီၢ်တပတီၢ်တပတီၢ်ကဲန့ၣ် ဒီး sniper နီၤ ပှၤခးတၢ်တဂၤန့ၣ်ဟီဒ်န့ၣ် အိၣ်လၢတၢ်ဖီခိၣ်စ့ၢ်ကီးလီၤ အိၣ်လၢတၢ်ဖီခိၣ်ဖးယံာ်ယံာ်ခးလီၤအီၤမ့ၢ်နီၤ ခးလီၤအီၤ ပှၤ sniper တဂၤန့ၣ်ဟီဒ်န့ၣ် အအိၣ်ဝဲဒၣ်လၢလံာ်ကဆူး ဒ်သိးပတဲန့ၣ် အအိၣ်ဝဲဒၣ်လၢတၢ်သူၣ်ထီၣ်လၢပှၤပာ်ဖှိၣ်ဃာ်ဝဲဒၣ် ပှၤထၢဖှိၣ်ဃာ်ဝဲဒၣ်လံာ် ဒီးအဝဲအိၣ်ဝဲဒၣ်လၢ shelf အကဆူး လံာ်အကဆူး နီၤ အကဖျါဝဲဒၣ်ထဲ အကျိအပျီတဘိကဲန့ၣ်ဒီး အ change ဝဲဒၣ်ကီၢ်ခိၣ်န့ၣ်မ့ၢ်နီၤ ကီၢ်ခိၣ် John F Kennedy ဖဲန့ၣ်ဆၢကတီၢ်န့ၣ် အဃိန့ၣ် ဆၢကတီၢ်ဒီးနၣ်ရံၣ်စဲးကးဘၣ်ဝဲဒၣ်ဖဲလၢ ကီၢ်ခိၣ်ဂၤန့ၣ်ဟဲဖၠးဃီၤဆၢကတီၢ်ဒီး အဝဲဒိး ကီၢ်ခိၣ်န့ၣ် အဒိးဝဲဒၣ်ကါ limo နီၤ brand ဟီန့ၣ် အကဲဝဲဒၣ် Lincoln မ့ၢ်နီၤ တၢ်နီၢ်ကီၢ်န့ၣ် ဆၢမ့ၢ်သးကါ limo ညိပှၤခးဝဲတဖျိဘၣ်ဒီး ကီၢ်ခိၣ်တဂၤဒီး ဖဲဖဲန့ၣ် sniper ခးအီၤနီၤ အဝဲ John F Kennedy န့ၣ် ပှၤခးတၢ်တဂၤန့ၣ် ခးအီၤတဘျီဃီန့ၣ် ဘၣ်ဝဲဒၣ်ခံထံၣ်နီၤ တၢ်ဘၣ်ဝဲဒၣ်အကိာ်ဘိတထံၣ် ဘၣ်ဝဲဒၣ်ဒီးအခိၣ်သၣ်ဃံတထံၣ် လီၤဒၣ်တၢ်နမူချုးလၢၤဘၣ်တဘျီန့ၣ်ဘျီန့ၣ် ဘၣ်လဲၤဝဲယၤနီၤ အဃိန့ၣ်ဒီးလဲၤဝဲဒၣ်တဘျီဃီလီၤနီၤ ညါဘီၣ်ဘီၣ်လီၤ 46 နံၣ်လီၤ အဝဲန့ၣ်တၢ်မၤသးနီၤ အကဲဝဲဒၣ် political violence နီၤ တမ့ၢ်ဝဲဒၣ်တၢ်အသီသီလၢ Donald Trump ခဲခဲဘၣ်နီၤ အိၣ်ပာ်ဝဲဒၣ်လၢညါလၢပျၢၤလၢပတအိၣ်ဖျဲၣ်ဘၣ်ခါလံ ဒီးအိၣ်တ့ၢ်ဝဲဒၣ်လၢတၢ်စံၣ်စိၤအပူၤ ဒ်သိးပတဲန့ၣ်နီၤ လၢခံလီၤန့ၣ် ပှၤလူၤဃုက့ၤဝဲ ပှၤလူၤ investigate ဝဲ မ့ၢ်မတၤမၤလဲၣ် မတၤဖှဲးလဲၣ် တုၤခဲခဲန့ၣ် အိၣ်တ့ၢ်က့ၤလၢ documentary အပူၤ တၢ်ဃုတဘၣ်လီၤတံၢ်လီၤဆဲးနီတပူၤဘၣ်မ့ၢ်နီၤ တၢ်ခံသၢတဲပှၤအၢလၢတဂၤအံၤ မၤတကၠိၢ်ဖိတဲ ပှၤခးတၢ်လၢန့ၣ်တဂၤဒီး မၤတကၠိၢ်ဖိ ပှၤခးတၢ်လၢအဂၤတဂၤဒီး အဃိအတၢ်န့ၣ် တလီၤတံၢ်တလီၤဆဲးဘၣ် တုၤလၢမုၢ်မဆါနံၤညါအံၤ တုၤလၢပစိၤဒၣ်လဲာ်န့ၣ် ပှၤတသ့ၣ်ညါဝဲအကစၢ်ဘၣ်နီၤ ပှၤသ့ၣ်ညါဝဲလီၤတံၢ်လီၤဆဲးဘၣ် လၢတဂၤဒုးသံလိာ်ဖဲန့ၣ်ဘျီဒုး ပှၤတထံၣ်လၢအမဲာ်ညါလီၢ်ခံမတၤမတၤဘၣ်လၢအကစၢ်တဂၤဒုးသံလံ ဒ်သိးပှၤခး Donald Trump မၤဂၤမ့ၢ်နီၤ crook န့ၣ် ဖိသၣ်ဖိဂၤန့ၣ်နီၤ ဒီးပကလဲၤဝဲဒၣ်ဆူ Ronald Reagan တစဲးဖိနီၤ Ronald Reagan န့ၣ် တၢ်တဂၤစ့ၢ်ကီးနီၤ အဝဲန့ၣ်ဟီဒုးကဲဝဲဒၣ် Republican Party နီၤ ဒ်သိးယတဲန့ၣ် တၢ်ခးအီၤဖဲ 1981 လါမၤရှး သီ 30 အဝဲဟီဒုးန့ၣ် အဝဲဟီဒုးန့ၣ် အတသံဘၣ် အဘၣ်ဒိဖးနးညါ ဒိးကါစ့ၢ်ကီးလီၤနီၤ အဝဲန့ၣ်က့ ဒိးကါစ့ၢ်ကီးလီၤ လဲၤလီၤဝဲဒၣ်ဒ်သိးလၢကလဲၤ campaign နသ့ၣ်ညါလီၤဘၣ်လၢတၢ်ဆွဲမဲဆၢကတီၢ်ဒီး အဝဲဒၣ်ကီၢ်ခိၣ်တကဟးဝဲဒၣ်လၢ state တဘ့ၣ်တဘ့ၣ်ကဟးလီၤ campaign မ့ၢ်နီၤ ဟးလီၤဆွဲမဲသ့ၣ်တဖၣ်န့ၣ် ဖီခိၣ်ဒီး အဝဲန့ၣ်က့ ဒိးကါ limo စ့ၢ်ကီးလီၤ ဘၣ်ဆၣ်သနာ်က့ဒီး sniper နီၤ ပှၤခးတၢ်တဂၤနာ်က့န့ၣ် တဲဝဲဒၣ် အိၣ်လၢတၢ်လီၢ်ထီ ဒီးခးကၠိအီၤစ့ၢ်ကီးလီၤ ဒီးအတသံဘၣ် ဘၣ်ဆၣ်သနာ်က့န့ၣ် ပှၤခးဝဲဒၣ်လၢအဒိးကါ limo လီၤနီၤ နာ်က့တၢ်ခးအီၤန့ၣ် အဘၣ်ဝဲဒၣ်အဂုာ်ဃံ အဂုာ်ဃံကၢ် ဘျီန့ၣ် ဘၣ်ဝဲဒၣ်အပသိၣ် ဘျီန့ၣ်ကျိချံန့ၣ် လဲၤဝဲန့ၣ်တုၤဝဲဒၣ်လၢအပသိၣ်ပူၤ တကတီၢ်ဃီ ပှၤဘၣ်လဲၤဆှၢလၢတၢ်ဆါဟံၣ်ဒီး ပှၤ century က့ၤ အဝဲဆိးက့ထီၣ်တၢ်ဆါဟံၣ်အသီတဆံဘျဲၣ်ညါ အဝဲန့ၣ်ဟီဒုလၢပတဲတမးလၢကီၢ်ခိၣ် Ronald Reagan အစိၤမ့ၢ်နီၤ. ဖဲလၢအဝဲကဲထီၣ်သးအဆၢကတီၢ်န့ၣ်ဃီဒုန့ၣ် ပှၤဘၣ်ဒိအပှၤန့ၣ် ဘၣ်ဒိတဘျုးဂၤညါနီၤ ပတဲတမးလၢပၢၤကီၢ်မ့ၢ်ဂ့ၤ ဒီးအကစၢ်ဒၣ်ဝဲ security guard မ့ၢ်ဂ့ၤ ဒီးလၢအဝဲဒၣ် assistant နာ်က့ဘၣ်ဒိ ဖဲဖဲန့ၣ် ဃုာ်ဒီးအီၤန့ၣ် တဘျုးဂၤစ့ၢ်ကီး ဖဲလၢဘျီအဝဲန့ၣ်မ့ၢ်နီၤ ဖဲ1981 လါမၤရှးတၢ်ကဲထီၣ်အသးဖဲန့ၣ်န့ၣ်စ့ၢ်ကီး ဒီးအဝဲန့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ 81 ဒုဒီး ပတအိၣ်ဖျဲၣ်တကဲဘၣ် ဘၣ်ဆၣ်နာ်က့ဒီး ပက့ၤကွၢ်က့ၤလၢတၢ်ဂ့ၢ်တၢ်ကျိၤဖီခိၣ်ဒီးတၢ်ကစီၣ်ဒု ဟဲက့ၤကၠီဒုးနဲၣ်က့ၤပှၤဒီး ပတဲဘၣ်န့ၣ်လိာ်သးမ့ၢ်နီၤ အဝဲန့ၣ်န့ၣ် တခါစ့ၢ်ကီးလၢအမ့ၢ်ဝဲဒၣ် ကီၢ်အမဲရကၤ political violence ကဲထီၣ်အသး တဘျီအိၣ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် Ronald Reagan စ့ၢ်ကီးအပူၤကွံာ်န့ၣ် တၢ်ကူၣ်အီၤဒ်န့ၣ် ကိညါလၢတသံဒံးဘၣ် ဘၣ်ဆၣ်သနာ်က့ အဘၣ်ဒိဖးနးညါ ဘၣ်မနုၤဒီးကျိချံန့ၣ် လဲၤဝဲနုာ်တုၤလၢအပသိၣ်အပူၤညါ ဘၣ်ဆၣ်သနာ်က့ဒီး ပှၤဂုာ်န့ၢ်အသးသမူ အဝဲလဲၤထီၣ်ဝဲဒၣ်တၢ်ဆါဟံၣ်တဖျၢၣ်န့ၣ် ကိးဝဲဒၣ်လၢ အလဲၤထီၣ်ဝဲဒၣ်တၢ်ဆါဟံၣ်တဖျၢၣ်န့ၣ် ကိးဝဲဒၣ်မံၤလၢ ယကွဲးနီၣ်တၢ်ဒီဒူၣ်ဒီထၢလီၤ ဃုက့ၤတဘၣ်လဲၣ် အဝဲဒၣ် လဲၤထီၣ်တၢ်ဆါဟံၣ်တဖျၢၣ်န့ၣ် ကိးဝဲဒၣ် George Washington University Hospital ထီၣ်တၢ်ဆါဟံၣ်တံာ်တာ်ဝဲဒၣ်11 သီ ဒီးဖဲဖဲန့ၣ် ခီဖျိသးလၢအတၢ်အိၣ်သးတနးဒိၣ်ဒိၣ်ဘၣ်န့ၣ် ခီပညီတၢ်တဘၣ် transfer ဝဲဒၣ်အစိအကမီၤ အလီၢ်အလၤသ့ၣ်တဖၣ်န့ၣ် လၢကီၢ်ခိၣ်ခံဘၣ်နီၤ. ဖဲန့ၣ်ဆၢကတီၢ်န့ၣ် ကီၢ်ခိၣ်ဖဲလၢ Ronald Reagan ပၢတၢ်ဆၢကတီၢ်န့ၣ် ကီၢ်ခိၣ်ခံန့ၣ် ကဲဝဲဒၣ် George H.W. Bush မ့ၢ်နီၤ ကဲဝဲဒၣ်ကီၢ်ခိၣ်ခံ ဘၣ်ဆၣ်သနာ်က့ဒီး အခီၣ်ထံးခါန့ၣ် ပှၤဘၣ်ယိၣ်ဝဲဒၣ်လၢအဝဲကဘၣ်ဒိ အဝဲပကလဲၤအဘၣ်ဒိနးဒီး ကမၤတၢ်ဖံးတၢ်မၤတသ့လၢၤဘၣ်. ဘၣ်ဆၣ်န့ၣ် အသီ 10 ဝံၤဒီး အဝဲစံၣ်လီၤတၢ်ဆါဟံၣ်ဒီးအဝဲ ဘၣ်ဆၣ်န့ၣ်တကၠိၢ်တလီၢ်ဒီးအကဲ vice president ဂၤန့ၣ်ဒ်န့ၣ် ထီၣ်ပာ်စၢၤလၢအလီၢ် ဘၣ်ဆၣ်သနာ်က့ အဝဲကဲန့ၢ်ဝဲဒၣ်ကီၢ်ခိၣ်ကဲန့ၣ်လီၤ. အဝဲအိၣ်ဝဲဒၣ်လၢတၢ်ကူစါယါဘျါဆၢကတီၢ်မ့ၢ်နီၤ. ဒီးတုၤဃီၤလၢ 2024 ပစိၤခဲကဲအီၤဒ်ဒီး ဘၣ်ကဒီးဝဲဒၣ်လၢ တၢ်ဘၣ်ကဒီးဝဲဒၣ်လၢအဝဲ Donald Trump အစိၤန့ၣ်လီၤ. အဃိန့ၣ် အဝဲပချုးန့ၣ်ဒီး ပကချုးန့ၢ်ဝဲဒၣ်လၢ Donald Trump အစိၤ နာ်က့လၢအဝဲခံဂၤအီၤဒ်ဒီး ပတအိၣ်ဖျဲၣ်ဒံးဘၣ်. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ် အဝဲဒၣ်ပဟဲက့ၤတဲပၠးန့ၣ်လိာ်သး လၢအမ့ၢ်ဝဲဒၣ်တၢ်စံၣ်စိၤတဲစိၤလၢအကဲထီၣ်အသးလၢကီၢ်အမဲရကၤ ဘၣ်ထွဲဘၣ်ဃးဝဲဒၣ် တမံၤဃီဒီးတၢ်ကဲထီၣ်အသးလၢ Donald Trump လၢဘျီအဝဲအံၤစ့ၢ်ကီးန့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး ဒီး ဖဲဖဲတၢ်ကဲထီၣ်သးဝံၤလီၢ်ခံခဲလၢာ်လံနီၤ သမူသကိးဆူမဲာ်ညါန့ၣ် ဒီးတၢ်ဆၢကတီၢ်လဲၤထီၣ်လဲၤထီဒီးလၢညါခီဒုဒီး ပတဲတ့ၢ်မးလၢ တၢ်ကစီၣ်မ့ၢ်ဂ့ၤ တၢ်မနုၤတၢ်မတၤမ့ၢ်ဂ့ၤန့ၣ် တမ့ၢ်ဝဲဒၣ်ဒ်သိးစိၤခဲခဲအံၤလၢတၢ်ဆၢကတီၢ်လဲၤထီၣ်လဲၤထီခဲခဲအံၤဘၣ်နီၤ. လၢညါလၢနမ့ၢ်တဲလၢ John F Kennedy အစိၤ Ronald Reagan အစိၤဖဲဖဲန့ၣ်ခီဒ်န့ၣ် social media တအိၣ်အါဘၣ် ပှၤကမၤန့ၢ်တၢ်ကစီၣ်နာ်က့န့ၣ် တညီညီဘၣ်. အဝဲတဒ်သိးလၢဆၢကတီၢ်ခဲခဲအံၤဘၣ်မ့ၢ်နီၤ. အကီတစဲးလၢခဲခဲအံၤန့ၣ် တၢ်မ့ၢ်တမံၤမံၤန့ၣ် လၢအမ့ၢ်န့ၣ်လၢအစဲးကၤန့ၣ် နၢ်ပၢၢ်လီၤ ယၤပၢၢ်လီၤ ဖျိးလီၤ သ့ၣ်ညါကိးဂၤဒဲးလီၤမ့ၢ်နီၤ. အဃိန့ၣ် ပဟဲတဲန့ၣ်လိာ်သး ဒီးဖဲလၢတၢ်ကဲထီၣ်သးဝံၤအလီၢ်ခံန့ၣ်နီၤ တၢ်ကစီၣ်တဲစ့ၢ်ကီးဝဲဒၣ်တခါလၢကီၢ်အမဲရကၤန့ၣ် ပတဲဝဲဒၣ်လၢအဂ့ၢ်ပူၤကွံာ်တဘျုးဘျီလံနီၤ. ဒိကနၣ်မ့ၢ်ထံနီၤ ယတ talk against ဝဲဒၣ် anybody ဘၣ်နီၤ, ယတမ့ၢ်ယ talk against ဝဲဒၣ် Donald Trump ဘၣ်နီၤ. ဘၣ်ဆၣ်န့ၣ် အဝဲတၢ်နီၢ်ကီၢ်ဒီးတၢ်အိၣ်သးလၢအအိၣ်ဝဲဒၣ်လၢအမဲရကၤကီၢ်ပူၤနီၢ်နီၢ်ကီၢ်ကီၢ်ခဲခဲအံၤ လၢပသ့ၣ်ညါဝဲဒၣ်လၢအကိးဝဲဒၣ်တၢ်ကရၢကရိဖုလၢအကိးဝဲဒၣ်မံၤလၢ တၢ်ကရၢကရိဖုလၢအကိးဝဲဒၣ်အမံၤလၢ National Rifle Association, တၢ်လၢ National Rifle Association အကဲဝဲဒၣ်တၢ်ကရၢကရိတဖုလၢအဝဲသ့ၣ် ကျိ အဝဲသ့ၣ်ပာ်ဟ့ၣ်ဝဲဒၣ်တၢ်ကျိသ့ၣ်တဖၣ်န့ၣ် မ့ၢ်ဒ်သိးလၢယတဲအဂ့ၢ်လၢအပူၤကွံာ်န့ၣ်ဧါ, လၢအပူၤကွံာ်တၢ်ခး တၢ်လဲၤခးတၢ်လၢကၠိ တၢ်လဲၤခးတၢ်မနုၤမတၤန့ၣ်ဧါ, ခီဖျိသးလၢကီၢ်ရ့ၣ် မ့ၢ်ဘၣ်ကီၢ်စဲၣ်တနီၤနီၤ state တနီၤနီၤလၢ တၢ်ပၢအီၤလၢ Republican န့ၣ် အဝဲ ပတတဲလၢအ free ဘၣ်မ့ၢ် ကျိန့ၣ် ကျိဒီးအတ free ဒီးအတ free ဘၣ်, ဘၣ်ဆၣ်သနာ်က့ မၤသးလၢ တၢ်ခွဲးတၢ်ယာ်ဟိဂ့ၤဒိၣ် ဒ်သိးပှၤတဲဝဲဒၣ်ယၤ ယဲယတလဲၤတုၤဘၣ်အမဲရကၤ အဝဲ Walmart တနီၤနီၤန့ၣ် Walmart တနီၤနီၤသ့ၣ်ညါမး တဲဝဲဒၣ်ကျိန့ၣ် နမ့ၢ်လဲၤလၢ Walmart န့ၣ် နပှ့ၤန့ၢ်ဒံး တၢ်မ့ၢ်သးကျိအီၤဒီးကအိၣ်မျိုးမျိုးဒံးမ့ၢ်နီၤ, တမ့ၢ်လၢအဝဲဒၣ်ကျိလၢအပတီၢ်ထီ ပတီၢ်ဒီး ဘၣ်သးလဲၤပှ့ၤဒံးဆိသးတန့ၢ်စ့ၢ်ကီးဘၣ်, အစှၤတဲမ့ၢ်ကျိခးတၢ် ကျိခး ကျိလဲၤခးအီၣ်တၢ်ခးလံၣ်ဘီအခးမနုၤသ့ၣ်ညါဘၣ်နီၤ, ဒီးပှၤကဟံးလီၤလၢန ID ပှၤကဆဲးလီၤနမံၤနပှ့ၤန့ၢ်လီၤ နကန့ၢ်ဒီး လဲၤစ့တဘ့ၣ်နီၤ, ဘၣ်သ့ၣ်သ့ၣ်လၢအပတီၢ်မ့ၢ်ထီထီၣ်ဒီး ပှၤကဆဲးဝဲဒၣ်န background မ့ၢ်ဧါ, အဃိဒီးတၢ်ကရၢကရိလၢကီၢ်အမဲရကၤန့ၣ် ပကိးဝဲဒၣ်လၢ National Rifle Association န့ၣ် အအိၣ်ဝဲဒၣ်ဖးယံာ်လံ, ဒီးတၢ်လၢ Trump န့ၣ်ထီဘိန့ၣ် အဝဲ support ဝဲဒၣ်ဒီးအိၣ်ဃူဝဲဒၣ်တၢ်ကရၢကရိတဖုအံၤထီဘိလီၤ. ဒီးခီဖျိသးလၢခဲခဲအံၤဒုး ပတတဲလၢကျိ free ဘၣ်, ဘၣ်ဆၣ်န့ၣ် တၢ်ခွဲးတၢ်ယာ်န့ၣ် အိၣ်ဝဲဒၣ်အါလၢ Republican state သ့ၣ်တဖၣ်လၢအဝဲသ့ၣ်ပၢတၢ်န့ၣ်ကျိန့ၣ် တၢ်လဲၤပှ့ၤအီၤညီဒိၣ်တစဲးဖိအဖီခိၣ်န့ၣ်ဒီး အပူၤကွံာ်တၢ်ကဲသးတဘျီလၢ်လၢ်တဘျီလၢ် တၢ်လဲၤခးတၢ်လၢကၠိအမနုၤမတၤန့ၣ် ပှၤဂုာ်ကျဲးစၢးဘှီဘၣ်ဝဲဒၣ်လၢ တၢ်အိၣ်ဖှိၣ်ပူၤလၢဘျီၣ်ဒိၣ်ပူၤအဖဲလဲၣ်ဖဲလဲၣ်နာ်က့န့ၣ် ထီဘိဒုးအဝဲဒၣ် Republican န့ၣ် အဝဲသ့ၣ် support ဝဲဒၣ်တၢ်ကရၢကရိတဖုအံၤလၢမၤလီၤမၢ်တသ့ဘၣ် This is America ကျိန့ၣ် အတဘၣ်ဃးဘၣ်ကျိန့ၣ် အတၢ်ကမၣ်တအိၣ်ဘၣ်နီၤ တၢ်ကမၣ်အိၣ်ဝဲဒၣ်လၢပှၤလၢအသူကျိသ့ၣ်တဖၣ်လီၤနီၤ အ mood နီၤ ပှၤတနီၤနီၤန့ၣ် မ့ၢ်အဆိက့အ sick မ့ၢ်နီၤ အခိၣ်နူာ်တမၤတၢ်ဘၣ် ခိၣ်နူာ်တထီၣ်ဘးဘၣ် ဘျီဒီးဟးမၤကြီတၢ်မ့ၢ်အဃိန့ၣ် ကျိန့ၣ် တၢ်ကမၣ်တအိၣ်ဘၣ်အဃိန့ၣ် နလဲၤဆီတလဲဝဲဒၣ် တၢ်သိၣ်တၢ်သီတသ့ဘၣ် နလဲၤမၤဃုာ်ထီၣ်တသ့ဘၣ် အဝဲ ထီဘိန့ၣ် အဝဲဒီသဒၢထီၣ်အသးကဲန့ၣ်အဖီခိၣ်န့ၣ် ဒီးခဲခဲအံၤဒုး Donald Trump အီၤဒုး တၢ်ဟဲဘၣ်အီၤလၢ အနီၢ်ကစၢ်ဖီခိၣ်န့ၣ်ဒီး ဖဲဖဲန့ၣ် အဝဲ တၢ်သံကွၢ်အိၣ်ထီၣ်ဝဲဒၣ်ဒီး တၢ်ဆိကမိၣ်သ့ၣ်တဖၣ်အိၣ်ထီၣ်ဝဲဒၣ်လၢပှၤအါဂၤလၢတဲဝဲဒၣ်လၢ စးထီၣ်မုၢ်တနံၤန့ၣ် ဆူမဲာ်ညါန့ၣ် မ့ၢ်ဘၣ်သ့ၣ်သ့ၣ်လၢ အဝဲဒၣ် Donald Trump န့ၣ် ကမၤဘၣ်ဂ့ၤစ့ၢ်ကီးဝဲဒၣ်တၢ်သိၣ်တၢ်သီဘၣ်ဃးလၢ National Rifle Association တၢ်ကရၢကရိတဖုအံၤ ပှၤတဖုအံၤ လၢအဝဲပာ်ဒိၣ်ပာ်ထီဝဲဒၣ်ကျိလၢကီၢ်အမဲရကၤပူၤ ပှၤအမဲရကၤန့ၣ် ကြၢးပၢဘၣ်ကျိလၢကစၢ်ဟံၣ်ပူၤမ့ၢ်မနုၤမတၤသ့ၣ်တဖၣ်န့ၣ်မ့ၢ်နီၤ ဒ်သိးလၢပတဲတ့ၢ်လၢအပူၤကွံာ်အသိးန့ၣ် အဃိဒီးတဘျီညါအံၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢမ့ၢ် Joe Biden ဝဲလၢ sorry Donald Trump န့ၣ် ကဆီတလဲဒီးကမၤဘၣ်ဂီၢ်စ့ၢ်ကီးဝဲဒၣ်တၢ်သိၣ်တၢ်သီတခါအံၤစ့ၢ်ကီးဧါ တၢ်အိၣ်ခိးကွၢ်လၢ်ဝဲဒၣ်န့ၣ်လီၤ. ပှၤအမဲရကၤဒီဒူၣ်နီၤ တနီၤနီၤ တမ့ၢ်ကိးဂၤဘၣ်နီၤ တနီၤနီၤန့ၣ် ဘၣ်သူၣ်ဘၣ်သးလၢတၢ်ကမၤဃံးထီၣ်ဝဲဒၣ် ဘၣ်ဃးလၢတၢ်ပၢဘၣ်ဝဲဒၣ်ကျိ တၢ်ပှ့ၤကျိညီသ့ၣ်တဖၣ်န့ၣ်စ့ၢ်ကီး ဒီးအဝဲဒၣ်ပှၤတနီၤနီၤဒ်န့ၣ် no တဘၣ်မၤဘၣ်နီၤ တၢ်ကဲန့ၣ် အိၣ်ပာ်ဖးယံၤဖးယီၤလၢကၠိတဖၣ်ကၠိကၠိဖးကၠိလံ အမဲရကၤမူကဲအီၣ်ကဲလဲၤကဲအံၤနီၤ ကျိန့ၣ် တၢ်ကမၣ်တအိၣ်ဘၣ်မနုၤမတၤနီၤ လိၣ်ကဒါလၢပှၤကညီလၢအမ့ၢ်ဒၣ်ကယၢၤနီၤ ပှၤကညီခိၣ်နူာ်မ့ၢ်တပံၤဘၣ်အသးမ့ၢ် မ့ၢ်သိး လဲၤပှ့ၤကျိညီညီဖဲန့ၣ် ကဟးခးဝဲဒၣ်ဒ်သိးဟးခးကၠိညီနုၢ်အသိးန့ၣ်မ့ၢ်နီၤ နမ့ၢ်တမၤညီနုၢ်အီၤလၢလဲၤပှ့ၤကျိညီညီဘၣ် နတဲလၢကျိမနုၤဧါ ကျိမတၤမတၤလဲၣ်သ့ၣ်ညါလၢ နမ့ၢ်တဲလၢကျိပတီၢ်ထီဘၣ်န့ၣ် နခးတပှၢ်တၢၢ်ထံၣ်အါသံနီၤ ဘၣ်နၤ မ့ၢ်ဘၣ်ဖုးလၢနသးဂ့ၤ မ့ၢ်ဘၣ်ဖုးလၢတၢ်လီၢ်လၢ အရ့ဒိၣ်လၢနမိၢ်ပှၢ်တတီၤတီၤန့ၣ် အဝဲထံၣ်အါလၢအတညီက့ဘၣ်မ့ၢ်နီၤ အဃိသတးန့ၣ်ဒီး ပှၤအါဂၤအိၣ်ခိးကွၢ်ဝဲဒၣ်လၢမ့ၢ်တၢ်တခါအံၤမ့ၢ် Donald Trump ကဆီတလဲ ဒီးကမၤဘၣ်ဂ့ၤစ့ၢ်ကီးဝဲဒၣ်ဘၣ်ဃးလၢ National Rifle Association တဖုအံၤ တၢ်ပၢကျိ တၢ်ပၢဘၣ်ကျိလၢ ဟံၣ်တဖျၢၣ်ဒီးတဖျၢၣ်လၢကီၢ်အမဲရကၤနီၤ Republican ဂုာ်ကျဲးစၢးဂဲၤလိာ်ဝဲတဘျီလၢ်လၢ်လၢတၢ်လဲၤခးတၢ်ဆူကၠိဧါ တၢ်လဲၤခးတၢ်ဖဲလဲၣ်ဖဲလဲၣ်မနုၤမတၤသ့ၣ်တဖၣ်န့ၣ်နီၤ အဃိသတးန့ၣ်ဒီး အဝဲန့ၣ်န့ၣ် ပကကွၢ်စၢၤဝဲသ့ၣ်နီၤ မ့ၢ်ကဆီတလဲတဆီတလဲလၢဆူမဲာ်ညါန့ၣ်လီၤ ပမ့ၢ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒီး ပကဟဲတဲအါထီၣ်နီၤသးန့ၣ်လီၤ အန့ၣ်တခါ တဟါညါအံၤ ပတဲပာ်စၢၤဝဲဒၣ်ပှဲၤပှဲၤအံၤနီၤ ယဆိကမိၣ်သးလၢကအိၣ်ဝဲဒၣ်ပှဲၤပှဲၤအံၤန့ၣ်လီၤ တၢ် လၢ Trump ခီဒုန့ၣ် တဲဝဲဒၣ် ပှၤခးအီၤဝဲဒၣ်လၢ ကျိ rifle မ့ၢ်နီၤ ကျိ rifle ယတနၢ်ပၢၢ်ကျိဘၣ် နာ်က့တၢ်ကစီၣ်တဲဝဲဒ်ဒီး ယတဲပိာ်ခံလီၤ ယတသ့ၣ်ညါဘၣ် rifle န့ၣ် မနုၤလဲၣ် ယထံၣ်ဘၣ်နီတဘျီအံၤဘၣ် ကျိ rifle န့ၣ် မ့ၢ်အဖးဆူညါ ဘျီဒု မ့မ့ၢ်လၢအဝဲဒၣ် ကီၢ်ခိၣ် Ronald Reagan အစိၤန့ၣ် ပှၤခးအစိၤန့ၣ် တမ့ၢ် rifle ဘၣ် ဖဲန့ၣ်စိၤန့ၣ် တဲဝဲဒၣ်ကျိလၢပှၤခးန့ၣ် ကိးဝဲဒၣ် revival, revival န့ၣ် မနုၤလဲၣ် ယတကျၢၤယဘၣ်ယဲနီၤ နာ်က့တၢ်ကစီၣ်တဲဝဲဒၣ်လၢ တၢ်လၢ revival န့ၣ် ဆူၣ်မးတဲဝဲဒၣ် ဆူၣ်န့ၢ်ဒံးဝဲဒၣ် rifle ဒံးတဲဝဲဒၣ် အဃိသတးန့ၣ်ဒီး အဝဲ Ronald Reagan ဒီးပှၤခးဒီး အတၢ်ဝါန့ၢ်ဝဲလၢဟၢဖၢပူၤန့ၣ် မ့ၢ်ကျိမ့ၢ်ဆူၣ်ဒိၣ်အီၤဒုဒီး အန့ၣ်ပှၤခးအီၤဒီးပှၤခးကၠိလၢယံၤစ့ၢ်ကီးလီၤ လၢတၢ်လီၢ်လၢအထီစ့ၢ်ကီးလီၤမ့ၢ်နီၤ ဘၣ်ဝဲဒၣ်ဂုာ်ဃံကၢ်ဒီးဝဲန့ၢ်ဝဲဒၣ်လၢအပသိၣ်ပူၤ မ့မ့ၢ်လၢအဝဲဒၣ် Trump ဟီဒီး ခဲကဲပှၤခးန့ၣ် rifle နာ်က့ဒီး တၢ်န့ၣ်ဘၣ်တပျၢ် rifle နာ်က့ ဆိကမိၣ်သးမ့ၢ်တဘၣ်တပျၢ်ဘၣ်ဒု နနၢ်တက့ၤထံးဖဲဖဲအံၤဒု အမ့ၢ်တလဲၤက့က့ပာ် တလဲၤလၢပာ်ဝဲဒၣ်မ့ၢ်ဟဲက့ပာ်ဒု အဝဲဒု န rifle နာ်က့ ဆိကမိၣ်သးနမူတချုးဘၣ်ဒၣ် နခိၣ်နူာ်ပှၤလီၤဘျဲးလဲၤထီၣ်သနီၤ အဃိန့ၣ် ကိညါနီၤ တၢ်ကွၢ်အီၤ အဝဲဒၣ် Donald Trump န့ၣ် အဝဲ အပာ်ဒိၣ်ကစၢ်ယွၤမ့ၢ်နီၤ အဃိသတးန့ၣ်ဒီး တၢ်ကွၢ်အီၤ အသးသမူအိၣ်ဒံးဒီးအဝဲတတုၤဘၣ်ဝဲဒံးဘၣ်အဃိန့ၣ် ဘၣ်တပျၢ်လၢနၢ်ကုညါဖဲဖဲဒီး လဲၤတလၢလၢကိညါဒံး ဘၣ်ဝဲဒၣ်လၢပှၤလီၢ်ခံဂၤဒီး ပှၤလီၢ်ခံဂၤဒီးသံဝဲန့ၣ် မ့ၢ်ဧါ အဝဲန့ၣ်ကဲထီၣ်အသးမ့ၢ်နီၤ တဟါညါဒီးပတဲဝဲဒၣ်ပှဲၤပှဲၤအံၤပာ်စၢၤနီၤ 28 မံးနံးညါ ယကကွၢ်ဝဲဒၣ် comment တစဲးဖိ ယမ့ၢ်ဟဲမၤ live ဒီး comment သ့ၣ်မနုၤသ့ၣ်ယထံၣ်နီၤ မ့မ့ၢ်ယဟဲပာ်လီၤတၢ်ကမူ ယတထံၣ် comment ဘၣ် ယတဲပာ်လီၤလၢယကစၢ်ဟး နၢ်ရံၣ်ဘၣ်လီၤဒီး တၢ်ကစီၣ်တဲဒၣ်ဒီးပှၤတဲယၤဒီး ယထံၣ်နတဲဒၣ်ဒီး နဟးဒီးလၢလံာ်ကဲလီၤဟီလီၤ ယတဲအီၤနမ့ၢ်ယတၢ်ဂီၤမူယပျဲလီၤမ့ၢ်နီၤ ကိးထံၣ်မးသံတဲနီၤ ဒီးမ့ၢ်နီၤ ဒ်သိးပတဲန့ၣ်မ့ၢ်နီၤ ခဲခဲအီၤဒုဒီး ခီဖျိသးလၢ တၢ်သ့ၣ်တဖၣ်အံၤအဖီခိၣ်ဒီး မ့ၢ် Trump န့ၣ် ကဆီတလဲဘၣ်ဖုးဝဲဧါ ပတသ့ၣ်ညါဘၣ်မ့ၢ်နီၤ လၢအဝဲအိၣ်ဒီးအစိကမီၤလီၤ အမ့ၢ်ကဲထီၣ်ကီၢ်ခိၣ်န့ၣ် အမ့ၢ်အဲၣ်ဒိး အမ့ၢ်တဆီတလဲခဲလၢာ်ဘၣ်နာ်က့ မ့ၢ်မၤဃံးထီၣ်ကွၢ်တစဲးဖိဘၣ်ဃးလၢတၢ်ပၢကျိသ့ၣ်တဖၣ်န့ၣ်မ့ၢ်နီၤ မ့ၢ်တမၤဃံးထီၣ်ဘၣ်ဒီး အဝဲကညီကညီဒီး အဝဲကဲထီၣ်သးလၢကၠိလၢကီၢ်လၢမနုၤမတၤတကးဘၣ် ကဲထီၣ်သးလၢပှၤဂဲၤထံရူၢ်ကီၢ်သဲးအကျါလံ political violence မ့ၢ်နီၤ နဆိကမိၣ်ကွၢ်ပှၤခးတၢ်တဂၤနာ်က့ အညါစှၤလီၤ တမ့ၢ်အညါပှၢ်ယဲၢ်ဘၣ် အိၣ် 20 လီၤနီၤ အိၣ် 20 လီၤ အဃိသတးဒီး မ့ၢ်ပှၤကမၢအီၤတဂၤဂၤ ပှၤက ဟ့ၣ်အီၤတဂၤဂၤဒီး ပတသ့ၣ်ညါစ့ၢ်ကီးဘၣ် ဘၣ်ဆၣ်သနာ်က့ဒီး ပကကွၢ်သနီၤ တၢ်ဂ့ၢ်တၢ်ကျိၤမ့ၢ်ဟဲအါထီၣ်ဒီး ပကတဲန့ၢ်လိာ်သး ဘၣ်မနုၤအဃိလဲၣ် Donald Trump ပှၤမံၤဒိၣ်သၣ်ဒိၣ်အတၢ်ကစီၣ်အါတက့ၢ် ပှၤစ့ၣ်ဝင်စားလီၤမ့ၢ်နီၤ. အဃိန့ၣ် ယစံးဘျုးစံးဖှိၣ်ကိးဂၤဒဲးလၢဒိကနၣ်တၢ်ကစီၣ်ဒီး comment ဝဲဒၣ်ဖဲဖဲအံၤ တၢ်ဘျုးဒိၣ်မးလီၤနီၤ. ပက keep update န့ၢ်လိာ်သး ဒီးပှၤလၢ subscribe န့ၣ် တၢ်ဘျုးလီၤ. မ့ၢ်တ subscribe ဘၣ်ဒီးဝံသးစူၤ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်